ဆူၣ်အိၣ်ချ့ဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါ တနံၤအံၤန့ၣ် ယဖီဂုာ်အီၤသုဘၣ်ဃးလၢ ပြးခးဒီးကသူ, ပဖီမ့ၢ်ဝံၤဒီးပကအီစၢ်ကွၢ်သကိး, မ့ၢ်ဝံၤဧါတဝံၤဧါ, ပကဖီကွၢ်စၢ်ကွၢ်. အခဲခဲအံၤန့ၣ် တၢ်လၢဖိတၢ်လံၤလၢအပၢ်သ့ၣ်တဖၣ်န့ၣ်မ့ၢ်ဝဲဒၣ် ပသွ့ဂီၤသး ပသွ့ဝါသး, ယတီၢ်ဘျဲးပံပံတဘျုးပံ, အဝဲန့ၣ်ကဲဝဲဒၣ်တအ့ဆ့တံၢ် တက့ခံက့ဖိလီၤ ယကိးလီၤ. အနီၢ်နီၢ်န့ၣ် ယဘၣ်ဖုလီၤဝဲဒၣ်တအ့ဆ့အလၣ်, အလၣ်ကကၢ်ကကၢ်န့ၣ် ခီဖျိလၢတအိၣ်ဘၣ်အဃိန့ၣ် ယသူဝဲဒၣ်တအ့ဆ့အတံၢ်, အဝဲခီန့ၣ် ဟီၣ်ကဝီၤပိၢ်, ဟီၣ်ကဝီၤပိၢ်န့ၣ် ယမၤတၢ်ဆံးဆံးဖိလီၤ. အဝဲန့ၣ် အံသၣ်ဆိကမိၣ်, မ့မ့ၢ်လၢခီန့ၣ် ညၣ်ညၣ်လၢပီၣ်လဲၣ်ပူၤ, အဝဲန့ၣ်ယဒိကိၢ်ဒီးဝဲထံချီ, ထံချီမ့ၢ်ကိၢ်လီၤမ့ၢ်ကလၢ်ဒီး, အဝဲယကဖုလီၤဝဲဒၣ်ပသွ့ဂီၤသး ပသွ့ဝါသး, ပကအိၣ်ခိးကွၢ်လၢ်ဝဲဒၣ်, ပကအိၣ်ခိးကွၢ်ဝဲဒၣ်ထံချီတၢ်ကိၢ် 15 မံးနံး အဝဲန့ၣ်ကလၢ်ဒီးကကြၢးလံ, ကိၢ်လီၤဒီးကကြၢးလံ. အိၣ်ဆိးလါစၢ်ထံသိးမုၢ်ထံသိးခိၣ်သ့ၣ်လၢန့ၣ်မုၢ်ယနီၤ ယမၤဖီအဂၢၢ်သ့ၣ်, ဘၢၣ်စၢ်လၢဖိသၣ်ဒိၣ်, လၢဖိသၣ်ဒိၣ်န့ၣ် အဖီဆၣ်နီၤယဲၢ်, အကၠိနီၤ ဂၤဖီအဂီၢ်နီၤ ဂမၤအီၣ်ၡိၣ် ဂမၤကမန့ၡိၣ်, ဂမၤကမသးထိၣ်ၡိၣ်, မၤအိၣ်ဆိးအိၣ်ချၢၣ်ၡိၣ်, အယိာ်နီၤ, မ့ၢ်ဝဲဒၣ်ဖိသၣ်ဒိၣ်, ယကိးလီၤဝဲအီၤ ယကိးလီၤလၢယံာ်လၢယံာ်လၢဝဲအီၤ, အယိာ်နီၤ သးခုသၢဂိၢ်, သးခုသၢဂိၢ်န့ၣ် ကိးလီၤပြဲပြဲ, အဲနီၤ ဝီယံၤတိ တၢ်အၣ်ဆၣ်, အၣ်ဆၣ်ထ့, အၣ်ဆၣ်ထ့န့ၣ် ယကိးလီၤန့ၣ် နံၣ်လီၤသၢလီၤလၢယမၤအၢပသး, အယိာ်နီၤ သးခုသၢဂိၢ်, သးခုသၢဂိၢ်န့ၣ် နထီဘျ့န့ၣ် ပဲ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 , ဘျ့ဘျ့လၢဘျ့ဘျ့, အယိာ်နီၤ ထံၣ်လၢဆိကမိၣ်, အနီၤယဲၢ်, ယဲၢ်ပူၤလၢ ပီလ့ဘၣ်, ပီလ့အယဲၢ်, အကၠိနီၤ အယိာ်နီၤ ယဒိဝဲထံချီ, ထံချီအလါနီၤ, ယမ့ၢ်ဖးလီၤဝဲဒီး သးခုသၢဂိၢ်, သးခုသၢဂိၢ်, အယိာ်နီၤ ကမူခိၣ်ယဲၢ်, ထံချီ ဆူမဲာ်ညါ 15 မံးနံး အလါမးကမူဖးလီၤ. အဝဲယပဲာ်တံၢ်ဂၤ ယတပှၢ်အခိၣ်ပၢ်, မ့ၢ်ပဲာ်တံၢ်ဂၤ တပှၢ်အခိၣ်ပၢ်န့ၣ်မး ကလၢ်ဒီးဖျဲးဆဲး, သဝံဒီးဖျဲးဆဲး, ယချါဘၣ်ထဲဝဲဒၣ်ဖုးအခိၣ်ပၢ်, အချါဘၣ်ထဲဝဲဒၣ်ဖုးအခိၣ်ပၢ်န့ၣ် အဒီးသအိၣ်ယၤဖျ့, လါဖျ့က့ပူၤ, အကၠိန့ၣ် ယချါဘၣ်ထဲအဃဲ အဝဲန့ၣ်ဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါ နကွၢ်အံၤ ထံချီကလၢ်ဒီးလံ, အယိာ်နီၤ ထံသိးမုၢ်ထံသိးခိၣ် နယိာ်ယိာ်ထံချီလါယၤကၠိနီၤ, ကမူဖးလီၤဝဲဒီး သးခုသၢဂိၢ်, ပကဒုးနုာ်လီၤပသုသးဂီၤ ပကဒုးနုာ်လီၤပသုသးဝါ, ပဖးနါလီၤသးခုသၢဂိၢ်, ပမၤကဖးနါလီၤအၣ်ဆၣ်ထ့, ပဒုးနုာ်လီၤတံၢ်အ့ဆ့တံၢ်, ပမ့ၢ်အိၣ်ခိး နၢဖျး, ပကအိၣ်ခိးတကၠိၢ်ဖိ ထံချီကလၢ်ဒီးလံ, ပသွ့ဂီၤပသွ့ဝါတအ့ဆ့, အတၢ်နၢမူဟဲထီၣ်လံ, အဃိသတးဒီး ပကဒုးလီၤက့ၤဝဲဒၣ်ညၣ်လီၤ. ထံချီလါ, သးခုသၢဂိၢ်, အၣ်ဆၣ်, အၣ်ဆၣ်ထ့, သးခုသၢဂိၢ်, အဆနၢမၢ်က့နၢမၢ်ကၠိနီၤ, ပမ့ၢ်ဖးနါလီၤယဲၢ်လီၤ. နီၤဖးနါလီၤယဲၢ်ဖိ, ပမ့ၢ်ခွဲးခွါနါစ့ဖိ, ပဒုးနုာ်လီၤညၣ်ဝံၤဒီး ပကခွဲးခွါတစဲးဖိ. ပကအိၣ်ခိးဆူမဲာ်ညါတစိၢ်ဖိဒီး ပမူခိၣ်ဝဲဆိမ့ၢ်ယၤဖျါအိၣ် အယိာ်နီၤကမၤဖးနါလီၤဝဲဒီး ထံလၢဆိကမိၣ်, အယိာ်န့ၣ် ယသိဝဲဒၣ်လၢလိတံၢ်ဖိ ယလၢသိထံလၢဆိကမိၣ်, ယသူဝဲဒၣ်လၢလိတံၢ် ယတသူအံၤလၢဆိကမိၣ် ဒီးဝဲ ကလၢ်ဒီးလံ, အဃ အဃိန့ၣ် ပကခွဲးခွါအီၤဒ်သိးဒီး အံသးဆိကမိၣ်ကဘၣ်ဂီၢ် အသိးန့ၣ် ပကခွဲးခွါအီၤတစဲးဖိ, ပမ့ၢ်ခွဲးခွါနီၢ်စ့ၢ် ပဘဲသိးဒီးထံၣ်လၢဆိကမိၣ်မ့ၢ်ပဂိၤလိာ်သး သံအဂီၢ်န့ၣ် နၤမးယီၤ နၤမးယီၤ, အယိာ်နၢ ယၢနၢမၤယၤအီၤကၠိနီၤ, ညၣ်န့ၣ်မံလံအဃိန့ၣ် ပကဖုလီၤဝဲဒၣ်ပြးခါဒိၣ်, ယၢမၤယၤကၠိနီၤ ကဖးလီၤဝဲဒၣ်ပြးခါဒိၣ်, ဖိသၣ်ဒိၣ်, ၡၢကိးဝဲဒၣ်လၢပြးခါဒိၣ်, ဖျိးကိးဝဲဒၣ်လၢ ဖိသၣ်ဒိၣ်, အယဖိသၣ်ဒိၣ် တၢ်နါလီၤဝဲ မ့ၢ်ခွဲးခွါ အသံအဘၢန့ၣ်ကဘၢဒၣ်နါလီၤယၢဒံးဘၣ်, ထဲသိးမုၢ်ထဲသိးခိၣ်သ့ၣ်န့ၣ် ယၢဒံးအအိၣ်န့ၣ်, နဖးလီၤန့ၣ်ယၢဒံးန့ၣ်, အနဂ့ၢ်ဖျိအိၣ်ယီၤကံၣ်ပူၤ, မ့ၢ်သ့မ့ၢ်ဘၣ်န့ၣ် ဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါနဖုလီၤက့ၤဒီးညၣ်ဒံးန့ၣ်, အဝဲညၣ်ဒံးဒီးညၣ်န့ၣ် အဝဲန့ၣ်မးန့ၣ် အကဲဝဲနၢမူထီၣ်က့ၤ ဟဲဘဲထီၣ်က့ၤ, အဃိသတးဒီး ပတၢလီၤပြးခါဒိၣ်ဝံၤလံ, အဃိသတးန့ၣ် ပကတၢလီၤဝဲဒၣ်ဟီၣ်ကပိာ်, ဟီၣ်ကပိာ်လံကဲဘၣ်, ပတၢ်လီၤဝီယံၤတိၢ် တၢ်လီၤယီၤဝီယံၤတိၢ် ခွဲးခွါ, ကလံၤကံၣ်, အယိာ်နၢနါမး အယိာ်နၢအသံအယိာ်, အဝဲန့ၣ်နၢမူထီၣ်လံနီၢ်သ့လံ, အဃိန့ၣ် ဒ်သိး မ့ၢ်အဲၣ်ဒိးကဆံး, ဆံးဆံးဆၢဆၢ ဆံးဆံးဆၢဆၢအဂီၢ်န့ၣ် နဖုလီၤက့ၤဒီးတၢ်ဆံးသ့မး မ့ၢ်ဖုအါတလၢအကဆံး, နဖုလီၤကကြၢးနဘၣ်လီၤ, ဖးလီၤ, ပနီၣ်ကျဲၤထဲယီၤက့ဘိန့ၣ်, လၢနဂီၤန့ၣ်အွ့, အယိာ်နၢနါအီၣ်ဝဲနီၤ, ကမၢနၢၤဃီန့ၣ် နမဲာ်န့ၣ် နမဲာ်မီၤယဲမးမး, နမဲာ်မီၤထိၣ်လၢ ထံထီထိၣ်ဝဲလၢကအ့ခီလဲၣ်, ဝံၤဒီပုၢ်ဝဲၢ်ဝဲအံၤန့ၣ် နမံအီၣ်ဘၣ်ကိၢ်ကိၢ်လုာ်လုာ် ကိၢ်ကိၢ်လုာ်လုာ်န့ၣ်, တုၤလၢနမံမုၢ်နၤခီ နမံမိၢ်နက့ၤတုၤဝဲလၢမူခိၣ်ဘီမုၢ်ညါ, နမံတနၢ်မးနစၢ်ကွၢ်, ဒီပုၢ်ဝဲၢ်, အဝဲန့ၣ်အီၣ်သ့လံ မ့ၢ်သ့မ့ၢ်ဘၣ်ဃီန့ၣ် နကဘၣ်ဖုလီၤက့ၤဝဲဒၣ်ဒီး အဝဲတအံၤဆံ အလၣ် အလၣ်လၣ်ကစၢ်ကစၢ်န့ၣ်, အလၣ်ကစၢ်ဝံၤဒီးနဖုလီၤက့ၤဒီးညၣ်ဒံး, ညၣ်ဒံးနမ့ၢ်အဲၣ်ဒိးလၢအဟဲကကြၢး, ဟဲဆၢကြၢးဟဲဆံး, ဟဲဟဲဆံးဆံးဆၢဆၢန့ၣ် အဝဲနဖုလီၤက့ၤဒီးမ့ၢ်ဟဲကမူၣ် မ့တမ့ၢ်နဖုလီၤက့ၤဒီး မ့ၢ်ဟဲသးတကိးတကိး မ့ၢ်ဟဲသံကဆဲးတကိးတကိးတကိး နဖုလီၤက့ၤ, အဝဲန့ၣ်နအီၣ်န့ၣ် ဘဲဝံၣ်, နအဲၣ်ဒိးအီၣ်ကိးဘျီဒဲးလီၤ ကသူဘၣ်ဃးလၢ ပြးခါဒိၣ်အကသူန့ၣ်န့ၣ် အဲၣ်ဒိးအီၣ်ကိးဘျီဒဲးလီၤ. အကၠိနီၣ်ထံသိမုၢ်ထံသိခိၣ်သ့ၣ် နအ့တူၢ်အွံန့ၣ်အယိာ်နီၤ, နဘၢဖးနါလၢယၢဒံး, နဘၢဖးနါလၢအဆဲးအလၢန့ၣ်, အလၢဘီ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 န့ၣ် နဖးနါလၢ, အိၣ်မးနအ့တူၢ်ဂ့ၤ, ဆဲးဆဲးဂ့ၤဂ့ၤ ဆၣ်ဆၣ်န့ၣ် နဖးလၢဒီး ဆၣ်ဆၣ်, အိၣ်မးနဖးလၢဒီး ဆၢဂ့ၤသၢမး, အလမ့ၢ်ဝဲန့ၣ် နကိးလီၤဆၢဂ့ၤသၢအသၣ်န့ၣ်, ဆၢဂ့ၤသၢဖးဒူအသၣ်န့ၣ်, နကိးလီၤ, ပြၢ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  နဖးလီၤန့ၣ်, ဂ့ၤဂ့ၤဆၣ်ဆၣ်, ဂ့ၤထိၣ်န့ၣ်, ဆၣ်ထိၣ်န့ၣ်, ဆၣ်န့ၣ်လၢမ့ၢ်ဆၣ်အၢအၢ ဆၣ်ရှဲရှဲပူၤ, ဂ့ၤရှဲရှဲပူၤ, လၢနအီၣ်ဘၢတၢ်ဒီးနနိးန့ၣ် အယန့ၣ် ဆလၢ ဖိသၣ်ဒိၣ် အသၣ်န့ၣ်မ့ၢ်ဒီး ဝံယိၤဆံလၢထံသိမုၢ်ထံသိခိၣ်သ့ၣ်, အယဒီးကမၤအီၣ် စီယၤမ့ၢ်မုာ်သ့ဘၣ်လဲၣ်. တၢ်လၢပြးခါဒီးကသူန့ၣ် ဖီသးဒ်အံၤလီၤ ဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါသ့ၣ်, အခဲအံၤန့ၣ် ပကအီၣ်ကွၢ်ယၤ မ့ၢ်ကမၤသးဒ်လဲၣ်. ညၣ်ဖီတမ့ၢ်ကဲစီၣ်, ကဲစီၣ်, န့ၣ်နမၤကဲစီၣ်, ဝံၤယၤလီၤ.